ဂီၤနံၤဟါလၢအဂ့ၤ ယကွဲးနၤသရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲခဲလၢာ်ခဲဆ့လၢဟီၣ်ခိၣ်ချၢဒီတဖျၢၣ် ယပှၤကလုာ်လၢယအဲၣ်, မ်ယွၤဆိၣ်ဂ့ၤသုကိးဂၤဒဲး ပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆူးတၢ်ဆါ အကလုာ်ကလုာ်န့ၣ် မ့ၢ်ဝဲဒၣ်တၢ်ကတိၤဆၢဂ့ၤဆၢဝါလၢမုၢ်တဟါအံၤလီၤ. တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲခဲအံၤန့ၣ် တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲခဲအံၤန့ၣ် တထံၣ်လၢယအဲၣ်ဒိးဃ့ကညးဝဲဒၣ် သုးက့လွံၢ်သုးက့ခိၣ်, သုးက့လွံၢ်သုးက့ခိၣ် ပှၤကိးလၢသုးက့ခိၣ် Jenny, ဒီးမ့မ့ၢ်ပကိးညီနုၢ်လၢပှၤကိးညီနုၢ်န့ၣ် အဝဲန့ၣ် သုးခိၣ်တၢ်မုၢ်လၢ်, သုးက့ခိၣ်တၢ်မုၢ်လၢ်, ပပှၤကလုာ်လီၤ ပခိၣ်ပနၢ်လီၤ, မၤတၢ်လၢ KNLA မၤတၢ်လၢ KNU အပူၤလီၤ. အဲၣ်ဒိးတဲဘၣ်ပသုးက့ခိၣ်ကဲလီၤ. ပနၢ်ဟူဘၣ်နဖိနလံၤ, ပဖိပလံၤန့ၣ် သုးမုၢ်သံၣ်ဘိန့ၣ် ဂ့ၤမ့ၢ်ဂ့ၤ ပဖိပလံၤ တဂ့ၤမ့ၢ်ဂ့ၤ ပဖိပလံၤလီၤ. အဓိကလၢအကျိပျီန့ၣ် အကျိခိၣ်န့ၣ် ကဘၣ်ဃးသးလၢဒုၣ်ဒါအိၣ်ဘၣ်. ဒီးပသုးမုၢ်သံၣ်ဘိလၢအကျိခိၣ်ဃးသးလၢဒုၣ်ဒါအိၣ်တဖၣ်လံဒီး ပမ့ၢ်လဲၤဟံးက့ၤအကျိန့ၣ် ပမ့ၢ်ခိၣ်နၢ်ကလဲၣ်တဂၤလဲၣ်, ဒီးပမၤကမၣ်ပဖိပလံၤအသူၣ်အသး ပမၤကမၣ်ပသုးမုၢ်သံၣ်ဘိအသူၣ်အသးန့ၣ် ပကဘၣ်ဆိကမိၣ်. အဃိန့ၣ် အဲၣ်ဒိးတဲ direct ဘျီဃီ သုးက့လွံၢ်သုးက့ခိၣ်, နမ့ၢ်မိၢ်တဂၤ, နမ့ၢ်ပၢ်တဂၤ, နမ့ၢ်ခိၣ်နၢ်တဂၤ, ဒီးဘၣ်တၢ်ဃုထၢနၤလၢသုးက့လွံၢ်ဒီတဘ့ၣ် နမ့ၢ်သုးက့ခိၣ်အသိးန့ၣ်, တၢ်လၢယနၢ်ဟူဘၣ် တမုာ်တလၤဘၣ်ယၤတခါ ဘၣ်က ဖဲပသုးခိၣ်အဲၣ်ကွံ, ပ KNDO သုးခိၣ်အဲၣ်ကွံအတၢ်ကတိၤန့ၣ် ယထံၣ်လၢ ယကွၢ်အမဲာ်သးလၢအတၢ်စံးတၢ်ကတိၤန့ၣ် ဖျါလၢအသးဘၣ်ဒိဖးဒိၣ်ဒိၣ်မးလၢ သုးက့လွံၢ်သုးက့ခိၣ်အပှၤ လဲၤဟံးလဲၤသ့ဝဲအကျိ ယဲၢ်ခိၣ် ဒီးအမဲာ်ပိာ် 10 ဖျၢၣ်. ဘၣ်မနုၤအဃိလၢနကဘၣ်လဲၤသ့ဝဲအကျိလဲၣ်န့ၣ် reason ဘၣ်အိၣ် ဒီးပထံၣ်လံ အဝဲန့ၣ်သုးခိၣ်အဲၣ်ကွံတဲဝဲရှဲရှဲဖိလီၤ. တဲဝဲ ပယီၤဒုးသးတကိးလၢယီၤဖးဘၣ်, ဒီးတမၤသကိးဒီးပယီၤစ့ၢ်ကီးဘၣ်, ဒုၣ်ဒါန့ၣ်ဒုၣ်ဒါလီၤ, ထံၣ်လၢဒုၣ်ဒါန့ၣ်ဒုၣ်ဒါလီၤ. အဃိသတးန့ၣ် သုးခိၣ်အဲၣ်ကွံဒီးအခ့အပှၤဆၢထၢၣ်ကတိၤလီၤလၢတၢ်ကစီၣ်ဝဲၤကျိၤန့ၣ်, အဝဲန့ၣ်န့ၣ် ပာ်ဖျါထီၣ်ဒီးတခါလၢ အလိၣ်ဘၣ်က့ၤအကျိ ယဲၢ်ခိၣ်န့ၣ်. အဃိန့ၣ် ပဆၢမုၢ်လၢ်လၢပဃ့ကညး ကညီဖိလၢဟီၣ်ကီၢ်ချၢ ကီၢ်ပူၤကီၢ်ချၢခဲလၢာ် ပဃ့ကညးလၢ ပသုးက့ခိၣ်, ပသုးက့ခိၣ် ခိၣ်စီၤတၢ်မုၢ်လၢ်, သုးခိၣ် Jenny, ပဆၢမုၢ်လၢ်လၢ နမ့ၢ်နၢ်ဟူဘၣ်ပတၢ်ကစီၣ်မ့ၢ်ဂ့ၤ, နမ့ၢ်နၢ်ဟူဘၣ်ပတၢ်စံးတၢ်ကတိၤမ့ၢ်ဂ့ၤန့ၣ် ပဆၢမုၢ်လၢ်လၢပပှၤကလုာ်န့ၣ် ကအိၣ်ဃူအိၣ်ဖိး, ပဆၢမုၢ်လၢ်လၢပပှၤကလုာ်န့ၣ် မၤလီၤဖးသးတက့ၢ်ဝံၤတက့ၢ် တက့ၢ်ဝံၤတက့ၢ်ဒီး တၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ်အါထီၣ်ဘၣ်. ကျိဖိယဲၢ်ခိၣ်လီၤန့ၣ် တမ့ၢ်လၢနကမၤဟါမၢ်ဝံၤပှၤတဖုန့ၣ် အတၢ်, နကမၤဟါမၢ်ဝံၤပှၤတဖုန့ၣ် အတၢ်ပတဲလဲၣ် အတၢ်မုၢ်လၢ်, ဒီးနကမၤဟါမၢ်ဝံၤပှၤတဖုန့ၣ် ဒီတဖုန့ၣ် နမၤတသ့ဘၣ်. ထဲဒၣ်တမံၤလၢနဖိနလံၤလီၤ နတဲအံၤလၢတၢ်အဲၣ်တၢ်ကွံလီၤ. ခီပညီအခးပယီၤမ့ၢ်တအဲၣ်ဒီးတဲအီၤလၢခးပယီၤတအဲၣ်ဘၣ်, နမ့ၢ်ခးဒီးပဟံးနကျိ. နာ်က့န့ၣ် တချုးလၢနတဲအီၤလၢခးပယီၤတအဲၣ်ဘၣ် ပဟံးနကျိဒီး နမ့ၢ်တဲတၢ်ကတိၤဝဲန့ၣ်ဒီး တလီၤဆီဒီးနသ့ၣ်စးဖီလၢနပှၤကလုာ်ဒီတဖုအဂီၢ်, တလီၤဆီဒီးနသ့ၣ်အဝဲန့ၣ် နယီၢ်ကဒါဘီဒီးနဆီၣ်တံၢ်ဆီၣ်ဘၢဒီးနကီၢ်သူလ့ၤသုးမုၢ်ဒိၣ်ဒီတဖုဘၣ်. ယဆိကမိၣ်နကဘၣ်တဲသ့သ့ဘၣ်ဘၣ်လၢ တၢ်ဂ့ၢ်တၢ်ကျိၤလၢကျိန့ၣ် ကဟ့ၣ်က့ၤအီၤ, ယဲယထံၣ်လၢကဟ့ၣ်က့ၤ, ကဟ့ၣ်က့ၤသုးခိၣ်အဝဲန့ၣ် ဘိၣ်အဲၣ်ကွံန့ၣ်, ဘိၣ်အဲၣ်ကွံလိၣ်ဘၣ်က့ၤအကျိယဲၢ်ခိၣ် ဆှၢက့ၤန့ၣ်, မဲာ်ပိာ် 10 ဖျၢၣ် ဆှၢပိာ် မ့ၢ်သ့န့ၣ် ဆှၢပိာ်ဃုာ်န့ၣ်, ဒီးနဲၣ်လီၤအတၢ်ဖံးတၢ်မၤလၢကဘၣ်မၤဝဲလၢဒုၣ်ဒါထီၣ်မၤနၢၤပဖိပလံၤ ဒုၣ်ဒါထီၣ်မၤနၢၤပပှၤကလုာ် ဒုၣ်ဒါဆီၣ်တံၢ်ဆီၣ်ဘၢပှၤန့ၣ် ပဆၢမုၢ်လၢ်စ့ၢ်ကီးလၢနကဖီၣ်လီၤစုဒီး ပသုးခိၣ်သုးနၢ်လၢအထီဒါသုးမီၤစိရိၤတဲာ်တဲာ်ဖျုးဖျုးသ့ၣ်တဖၣ် ပတလီၤကီဝဲဒၣ်လၢတၢ်မၤအံၤအဲၣ်အံၤအဲၣ်, တၢ်လၢတၢ်ထိ NCA န့ၣ် သုထိလၢ NCA လၢသုကမၤမုၢ်ကျိၤဝဲၤကွာ်မ့ၢ်, သုကထိ NCA လၢ ထံကီၢ်တဘ့ၣ်ဒီးတဘ့ၣ် တၢ်ဒုးတၢ်ယၤတၢ်ပတုာ်တၢ်ခး, ဒီးသုးမီၤစိရိၤကဘၣ်အိၣ်သုးမီၤစိရိၤအလီၢ်, ဒီး KNLA KNDO ကဘၣ်အိၣ်လၢ KNLA KNDO အလီၢ်, ယဆိကမိၣ်န့ၣ် ဘၣ်ဆၣ်န့ၣ်န့ၣ် ဒုၣ်ဒါပယီၤန့ၣ် သုတကွၢ်လိအတၢ်မၤလိမၤဒိး, အတၢ်မၤလိအမၤလိကဆ့ၣ်သုထံၣ်လံဧါ, ကဆ့ၣ်ထိ NCA 14 နံၣ် က့ၤခးလီၤက့ၤသးဖျိမုၢ်ဆါတနံၤ, အဝဲန့ၣ်အမၤဟးဂီၤကဆ့ၣ်လၢမုၢ်ကျိၤဝဲၤကွာ်, ယါမုၢ်ယါမါ casino, လၢမုၢ်လၢမၢတပျ့ၤဝဲန့ၣ် ကဆ့ၣ်ဟးဂူာ်ဟးဂီၤဒီဒူၣ်န့ၣ် ကဆ့ၣ်အဝ့ၢ်န့ၣ် တ့ထီၣ်အဝ့ၢ် အခုအဝ့ၢ် နကွၢ် casino ယိၤဖးဒိၣ်ဖးဒိၣ် သရူးဝဲနုာ်လီၤတပျ့ၤလဲၣ်လိၤ, အခဲအံၤလၢကဆ့ၣ်ကီၢ်မၤတကးဘၣ် ဟဲတုၤလၢကညီကီၢ်, တၢ်ဝဲန့ၣ် ဝါဃံအတၢ်ဖံးတၢ်မၤန့ၣ်ကလီၤ, အကမၢနပတုာ်တၢ်ဒုး, အကမၤမုၢ်ကျိၤဝဲၤကွာ်, ဒီးအကမၤဟးဂီၤဝဲဒၣ်ခိၣ်နၢ်အသရူးသရ့ၣ်လၤကပီၤ ကမၤဟးဂီၤဝဲဒၣ်ခိၣ်နၢ်အသးသဟီၣ်သ့ၣ်တဖၣ်န့ၣ်, နကဲခိၣ်နၢ်လၢတချုးလၢနလဲၤမၤသကိးပယီၤဆိကမိၣ်ဆိ ယမ့ၢ်လဲၤတုၤန့ၣ် ပယီၤကဟ့ၣ်ယၤစ့န့ၣ်လီၤတံၢ်လံ, အကဟ့ၣ်ယၤကါလီၤတံၢ်လံ, အကဟ့ၣ်ယၤဟီၣ်ခိၣ်ကပံာ်လီၤတံၢ်လံ, ကဟ့ၣ်ယၤတၢ်ခွဲးတၢ်ယာ်ဒီဒူၣ်လီၤတံၢ်လံ. ဘၣ်ဆၣ်နာ်က့န့ၣ် တၢ်ဝဲယမ့ၢ်န့ၢ်ခဲလၢာ်န့ၣ် ယပှၤကလုာ်ဒီးယတသမၢဘၢဘၣ်န့ၣ် သုကဘၣ်ဆိကမိၣ်ဆိဘၣ်က့ၤဟီ အဒိဒ်သိးယၤဂ့ၤလီၤ. ယမၤလၢပှၤလုၢ်ပှၤကညီအဂီၢ်, ပတဲအဒိပယီၤလီၢ်ကီၢ်ရၣ် ယက့ၤလီၤက့ၤ ယမၤသကိးဒီးပယီၤ automatic န့ၣ် ကါန့ၣ် ဟံၣ်န့ၣ် ဃီန့ၣ် ဟီၣ်ခိၣ်ကပံာ်န့ၣ်လီၤ. ဘၣ်ဆၣ်န့ၣ် ယမ့ၢ်ပှၤကညီတဂၤလၢ အတူၢ်ဘၣ်တၢ်ဒီးယပှၤကလုာ်တၢ်တူၢ်ဘၣ် မ့ၢ်တၢ်တမံၤဃီ တလီၢ်ကီဘၣ်, ကါတလီၢ်ကီဘၣ်, ဟံၣ်တလီၢ်ကီဘၣ်, တၢ်တလီၢ်ကီနီတမံၤဘၣ်. လၢဟီၣ်ခိၣ်ချၢသံက့ၤစုယၤခီလီၤ. လီၢ်ကီနီတမံၤဘၣ်. ယလီၢ်ကီလၢယပှၤကလုာ်ကအိၣ်ဃူအိၣ်ဖိး, ယလီၢ်ကီလၢယသိၣ်ဒူဒီးဆးကဆီတပၤ ယူၤတပၤ သုတဒိးဘၣ်လၢၤဝဲတဂ့ၤအဂီၢ်, ယလီၢ်ကီလၢယသုးမုၢ်သံၣ်ဘိသ့ၣ်တဖၣ်န့ၣ် အမဲာ်ကအိၣ်နါကအိၣ်ဒီးကဒိၣ်တၢ်ဃံလၤဒီး uniform ကဂ့ၤန့ၢ် ကလုာ်ဒူၣ်လၢအဂၤ, အဝဲန့ၣ်ယလီၢ်ကီ မ့မ့ၢ်လၢယနီၢ်ကစၢ်လီၢ်ကီနီတမံၤဘၣ်, တဲသုလိၤဝံၤလီၤ. အဃိန့ၣ် ယအဲၣ်ဒိးခဲအံၤန့ၣ် ယထံၣ်တၢ်အ့ၣ်လိာ်န့ၣ် ကကဲထီၣ်သး, ကကဲထီၣ်ဝဲလၢသုးခိၣ်အဲၣ်ကွံန့ၣ် တဲဝဲရှဲလံ, လိၣ်ဘၣ်အကျိယဲၢ်ခိၣ်န့ၣ် ဆၢဂ့ၤန့ၢ်အီၤ, ယဆိကမိၣ်န့ၣ် အဂ့ၤကတၢၢ်လီၤ. ဂ့ၤကတၢၢ်လၢဟ့ၣ်က့ၤအီၤ တဘၣ်တၢ်နီတမံၤဘၣ် တဲလီၤက့ၤသးတၢ်အဲၣ်တၢ်ကွံမၤဃူမၤဖိးက့ၤ, ဒီးအဝဲမ့ၢ်စ့ၢ်ကီး KNDO ထီဒါသုးမီၤစိရိၤ တုၤမ့ၢ်ပှၤကဲထီၣ်သုးခိၣ်တဂၤ ကဲထီၣ်သဝီသးပှၢ်တဂၤ ကဲထီၣ်ခိၣ်နၢ်တဂၤအံၤန့ၣ် သဝီသးပှၢ်တဂၤ တုၤလၢအကဲထီၣ်သဝီသးပှၢ်န့ၣ် အသဝီဖိအိၣ်လီၤ. အ connection အိၣ်လီၤ. ဒ်န့ၣ်အသိးသုးခိၣ်တဂၤန့ၣ် အသုးမုၢ်အိၣ်လီၤ, အ connection အိၣ်လီၤ, ကီၢ်ပူၤကီၢ်ချၢအိၣ်လီၤ. အဃိန့ၣ် ပကဘၣ်နၢ်ပၢၢ် ပမၤတဂၤပမၤတန့ၢ်လၢၤဘၣ်ခဲအံၤ, အတမ့ၢ်ဒ်သိးလၢညါခီကၠိဘၣ်, ခဲ social media ကၠိ နမၤကမၣ်ခဲနဖျါလီၤက့ၤလီၤ. နအီၣ်ဟုၣ်တၢ်ခဲနဖျါလီၤက့ၤလီၤ, နယူၤတံၢ်တၢ်ခဲနဖျါလီၤလီၤ. အဃိန့ၣ် ယအဲၣ်ဒိးတဲလၢ ယအဲၣ်ဒိးဃ့ကညးသုးက့ခိၣ် သုးက့လွံၢ် ဝဲပတၢ်မုၢ်လၢ်အိၣ်ဒိၣ်မးလၢနၤဖးဒိၣ်, ပဆၢမုၢ်လၢ်လၢပကမၤသကိးဒီးနၤဘူးဘူးတံၢ်တံၢ်, တကးန့ၣ် ပတၢ်မုၢ်လၢ်အိၣ်ဒီးနၤလၢ ပကန့ၢ်ဂ့ၤထံန့ၢ်ဂ့ၤကီၢ်မ့ၢ်ဂ့ၤ, ပကညီကအိၣ်ဘၣ်မုာ်မုာ်ခုၣ်ခုၣ်မ့ၢ်န့ၣ် အိၣ်လၢနစုပူၤလီၤ. အခဲန့ၣ် ပှၤကညီတအိၣ်ဘၣ်မုာ်မုာ်ခုၣ်ခုၣ်, ပယီၤအိၣ်ဘၣ်မုာ်မုာ်ခုၣ်ခုၣ်, ပပှၤကလုာ်အဘၣ်အိၣ်လၢခ့ပူၤပှၢ်ပူၤ တဃၣ်အံၤ ပကၠိဖျးယၤတကူကူတလၢ တၢ်အီၣ်တကူတလၢ နပှၤကလုာ်လၢဟီၣ်ခိၣ်ချၢသ့ၣ်တဖၣ်ဒီး မ့ၢ်ထံၣ်ဒီးအပှၤကလုာ်ကန့ၣ်န့ၣ် အမဲာ်ထံလီၤ, အသးဘၣ်ဒိ, တိစၢၤမၤစၢၤ, အ့ၣ်လိာ်သးကထူၣ်ဘၣ်လီၤ, အန့ၣ်လၢ ဝါဃံအဃိလီၤ. တၢ်လၢပပှၤကလုာ်လီၤမုၢ်လီၤဖးန့ၣ် မတၤအဃိလဲၣ်, ပပှၤကလုာ်ဘၣ်အ့ၣ်လိာ်သးမတၤအဃိလဲၣ်, ဝါဃံအဃိလီၤ. ဝါဃံအဃိလီၤ. မ့တမ့ၢ်လၢသုးမီၤစိရိၤအဃိန့ၣ် မတၤမးတအ့ၣ်လိာ်သးဘၣ်. အဃိန့ၣ် ပပှၤကလုာ်လီၤမုၢ်လီၤဖးသၢဖုလွံၢ်ဖုအံၤန့ၣ် မတၤအဃိလဲၣ်, ပယီၤလီၤ. နမ့ၢ်တဲ ပှၤမ့ၢ်ကးဝဲလၢဖိသၣ်န့ၣ် ပယီၤအဃိလီၤ. သုဘၣ်စံးလၢ ဒုက္ခသည် နံၣ်ပှဲၤလၢ ပယီၤအဃိလီၤ. သုဘၣ်လဲၤစံၣ်ဖျိလၢကီၢ်ချၢမတၤ ပယီၤအဃိလီၤ. နမိၢ်သံနပၢ်သံမတၤအဃိလဲၣ်, ပယီၤအဃိလီၤ. နဖံနဖုသံမတၤအဃိလဲၣ်, ပယီၤအဃိလီၤ. ပှၤသ့ဟီၣ်ခိၣ်ကပံာ်မတၤအဃိလဲၣ်, ပယီၤအဃိလီၤ. ပှၤမၤသရီသပၤဒီး ဆီၣ်တံၢ်ဆီၣ်ဘၢတၢ် အီၣ်တူၢ်အီၣ်ကလီတၢ်မတၤ ပယီၤအဃိလီၤ. ဒီးပယီၤလဲၤလဲၤလံဒီး အိၣ်လၢသုကဘၣ်လဲၤမၤသကိးတၢ်န့ၣ် သုပျုၢ်က့ၤဟီန့ၣ် ဆိကမိၣ် တၢ်လၢကီၢ်ပယီၤတဘ့ၣ်အပူၤန့ၣ် ပကဘၣ်အိၣ်ဃုာ်အီၣ်ဃုာ် ပတူၢ်လိာ်သ့. ဘၣ်ဆၣ်န့ၣ် တၢ်ခွဲးတၢ်ယာ်တတုၤသီဘၣ်န့ၣ် မတၤမးအိၣ်တမုာ်ဘၣ် ကီၢ်တဘ့ၣ်န့ၣ်အပူၤန့ၣ် တၢ်ဒုးတၢ်ယၤကဘၣ်အိၣ်လီၤ. ဒီးတၢ်တဒူၣ်တၢ်ဒုးအီၤလၢကီၢ်ပယီၤဒီဘ့ၣ်လံဒီး ဆၢကတီၢ်ခဲမး ပပှၤကညီ ကညီတဘၣ်ပယီၤတဘၣ် သုမ့ၢ်တဂဲၤထၢၣ်ဒုးသုသးဒုးဆၢကတီၢ်ဖဲလဲၣ်. မိၣ်သးသ့ၣ်ညါဒံး ပတလီၢ်ကီတၢ်ဒုးဘၣ်. ဘၣ်ဆၣ်န့ၣ်န့ၣ် ပှၤဟဲအိၣ်လၢပလီၢ်မီၢ်တၢ်ဝံၤ အန့ၣ်တမ့ၢ်ပလဲၤဒုးတၢ်ဘၣ်. ပှၤဟဲလၢပအိၣ်အဃိန့ၣ် ပနီၣ်ထီၣ်ကွံာ် အတမ့ၢ်ပလဲၤအိးထီၣ်တၢ်ဒုးမဲာ်သးဘၣ်. ပှၤဟဲအိးထီၣ်တၢ်ဒုးမဲာ်သးလၢပဒၢးပူၤ ပယီၤအိၣ်လၢဝ့ၢ်တကူၣ်မၤဒလ့ ဟဲအိးထီၣ်တၢ်ဒုးမဲာ်သးလၢကညီကီၢ်စဲၣ်ပူၤ နကဘၣ်နၢ်ပၢၢ် အတမ့ၢ်လၢနလဲၤအိးထီၣ်တၢ်ဒုးမဲာ်သးလၢဝ့ၢ်တကူၣ်မၤဒလ့ နပျံၤထီၣ်ဘၣ်. တၢ်လၢယတဲနကနၣ် တၢ်ဒုးတၢ်ယၤလၢပပှၤကလုာ် KNDO KNLA တကျါန့ၣ်ဒုးလိာ်သးခဲန့ၣ် တမ့ၢ်လၢအလဲၤအိးထီၣ်တၢ်ဒုးမဲာ်သးဘၣ်. အိၣ်လၢကစၢ်တၢ်လီၢ် အီၣ်ကစၢ်မ့ၤ အီကစၢ်ထံ ပှၤဟဲအိးထီၣ်တၢ်ဒုးမဲာ်သးန့ၣ် ပယီၤ သုးမီၤစိရိၤ ဟဲအိးထီၣ်တၢ်ဒုးမဲာ်သးလၢကညီကီၢ်စဲၣ်ပူၤ ဝံၤဘျီန့ၣ် ကညီဖိထံဖိကီၢ်ဖိဘၣ်ဃ့ၢ်မှံဟးဖျိးစံးလၢကီၢ်ကၠီၣ်တဲၣ်ပူၤ ပှၤလၢအတူၢ်ဘၣ်တၢ်န့ၣ် ဒူဖိသဝီဖိဒီးပှၤကညီလီၤ. ပှၤလၢအတူၢ်ဘၣ်တၢ်န့ၣ် ပှၤကညီလီၤ. ပှၤလၢအတူၢ်ဘၣ်တၢ်န့ၣ် တမ့ၢ်ပယီၤနီတဂၤဘၣ်. ပှၤကညီမ့ၢ်စံၣ် 100 န့ၣ် ပယီၤစံၣ်အဂၤ 20 လီၤ. နၢ်ပၢၢ်အီၤ. တၢ်တဒူၣ်န့ၣ်န့ၣ် သုးမီၤစိရိၤန့ၣ် အတမ့ၢ်အအဲၣ်ပှၤအထံဖိကီၢ်ဖိဘၣ်. တိပယီၤမၤသံ, တိကလီၤမၤသံ, တိဝီၤညီမၤသံ, တိကဆ့ၣ်မၤသံ, တိဆ့ၣ်မၤသံ. အဃိန့ၣ် သုးမီၤစိရိၤတမျၢ် သုးတဖုန့ၣ်တမ့ၢ်ပဒိၣ်ဘၣ်, သုးတဖုန့ၣ်တမ့ၢ်သုးလၢအမၤဂ့ၤဒၣ်ဘၣ်, သုးမၤအၢမၤသီတၢ်. အဃိန့ၣ် ယခိၣ်ယနၢ် သုးက့ခိၣ်နၢ် ကီၢ်ရ့ၣ်ခိၣ်နၢ်ခဲလၢာ် ဆိကမိၣ်ထံက့ၤအီၤ သုအိၣ်လၢပယီၤနံၣ်ကတၢၢ်ကအိၣ်လံ. ဆူမဲာ်ညါဘျီန့ၣ် အိၣ်လီၤနကဘၣ်နုာ်လီၤကဒၢပံလီၤ. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် သုးခိၣ်အဲၣ်မှံ, သုးခိၣ်အဲၣ်ကွံ, လိၣ်ဘၣ်ယၤကိလိယဲၢ်ခိၣ်န့ၣ် ယဃ့ကညးလၢ သုးက့လွံၢ်သုးက့ခိၣ်, ဒ်အဃ့ဝဲအသိးဃ့လၢတၢ်အဲၣ်တၢ်ကွံလီၤ, ဆၢက့ၤန့ၢ်အီၤ. ကျဲက့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိး တဘၣ်မၤအါထီၣ်လီၤဖးသီတက့တဂ့ၤ. ထဲပယီၤတီၢ်လီၤဖးသုန့ၣ်တဘျုးက့လံ. ထဲ KNU ပူၤန့ၣ်အိၣ်ခံက့, KNU ပူၤန့ၣ်အိၣ် NCA တက့ တ NCA တက့, အန့ၣ်ခံက့လံနဟါ. ဒ်န့ၣ်အသိးထံဖိကီၢ်ဖိန့ၣ် ကွၢ်ယထံဖိကီၢ်ဖိတတူၢ်လိာ်သုဘၣ်ဒီး တၢ်လဲၤကျဲဝဲန့ၣ်, ထံဖိကီၢ်ဖိလီၤတၢ်ခဲလၢာ်န့ၣ်, ထံဖိကီၢ်ဖိအတၢ်တူၢ်ဘၣ်န့ၣ် ထံဖိကီၢ်ဖိဃ့ဒီးန့ၣ် follow အီၤ, ကနၣ်ဆွဲအီၤ, သုလိၣ်ဘၣ်တၢ်ကမျၢၢ်မၤစၢၤလီၤ. တၢ်လၢယအဲၣ်ဒိးတဲဒ်တၢ်တိစၢၤမၤစၢၤအဂ့ၢ်အကျိၤတခါဒံး, တၢ်တိစၢၤမၤစၢၤန့ၣ် တလိၣ်လၢယဃု တလိၣ်နဃု တလိၣ်ပှၤဃုနီတဘၣ်. ကရၢမိၢ်ပှၢ်မ့ၢ်ဆီလီၤတၢ်သိၣ်တၢ်သီ constitution မ့ၢ်ဆီလီၤဝဲဒၣ် တၢ်ဘျၢသဲစးမုၢ်မုၢ်နီၢ်နီၢ်, ဒီးကျၢၤမုဆူမၤလံလၢ်န့ၣ်, ကညီဖိလၢဟီၣ်ခိၣ်ချၢခဲလၢာ်န့ၣ်, က့န့ၣ်တလိၣ် donation လၢနံၤလၢနံၤဘၣ်, လဲၤအီၤတကိၢ်လိာ်ဃီ အကဲခီဖျိလၢပှၤတနာ်သုဘၣ် လဲၤလၢတပြဲး လဲၤလၢတပြဲး လဲၤတုၤမ့ၢ်န့ၣ် တုၤတဲအီၤလိာ်သး အီၣ်လီၤကျိၣ်နီၢ်အီၣ်က့ နီၢ်မၤက့ နီၢ်မၤနီၢ်, အဝဲတမ့ၢ်ပှၤလၢအတဲတၢ်ကမၣ်ဘၣ်. Sorry, အမ့ၢ်ပှၤလၢ အပၢထံအီၣ်ကီၢ်အရဲၣ်ကျဲၤတၢ်သ့တဘၣ်ဘၣ်အဃိန့ၣ် ကဲထီၣ်တၢ်လံၣ်တၢ်လီ, ကဲထီၣ်တၢ်ဟုၣ်တၢ်ဘျၣ်, ကဲထီၣ်တၢ်အီၣ်ပျီၣ်က့, အန့ၣ်ပတဲကန့ၣ် ကွၢ်လိ Canada အမဲရကၤ, အီၣ်ကျိၣ်စ့ဘူၣ်ဘၣ်, ပှၤဟ့ၣ်ထဲးကိးဂၤဒဲးလီၤ. ပှၤ 18 န့ၣ် ဆူဖိကီၢ်ဘၣ်ဟ့ၣ်ထဲးကိးဂၤဒဲးလီၤ. နထၢန့ၢ်စ့လၢဘၣ်နဘၣ်ဟ့ၣ်ထဲး, နမၤတၢ်န့ၣ်စ့နကစၢ်နဘၣ်ဟ့ၣ်ထဲး, နတချုးန့ၢ်စ့ ပဒိၣ်ဟံးစ့ဝံၤလံထဲး, နပှ့ၤအီၣ်တၢ်လၢဆဲး ဘၣ်ဟံးထဲး, ဘၣ်ဆၣ်န့ၣ်ထဲးကျါန့ၣ်နထံၣ်ဧါ, automatic န့ၣ်က့ၤ direct လၢပဒိၣ်အပၢ်န့ၣ် ကွံာ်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 လီၤ. အတဟးလၢကျဲဖးဖီဘၣ်. ဒီးမတၤမးတလိၣ်ဟဲမၤန့ၢ်အီၤ နဟ့ၣ်ယၤထဲးယကလဲၤဆှၢနလဲၤတလိၣ်ဘၣ်. ဒ်န့ၣ်အသိးပ KNU ကရၢမိၢ်ပှၢ် တၢ်သိၣ်တၢ်သီတၢ်ဆီလီၤပာ်လီၤမ့ၢ်ဂၢၢ်ကျၢၤဒီးခိၣ်နၢ်လၢအတီခိၣ်ရိၣ်မဲတၢ်ဒီး အမ့ၢ်ဟံးမူဒါလီၤတံၢ်လီၤဆဲးန့ၣ် တၢ်တိစၢၤမၤစၢၤလၢကညီဖိလၢဟီၣ်ခိၣ်ချၢခဲလၢာ်န့ၣ် အတလိၣ်လဲၤနီတပူၤဘၣ်. အဆၢကတီၢ်ဘၣ်ဒီး ဆွံ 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 KNU ဘၣ် KNU ဘၣ် KNU ပှဲၤလီၤ. အခဲအံၤခီဖျိလၢသုမၤတၢ်န့ၣ် ပှၤတနာ်ဘၣ်, ပှၤမၤအကျိၤအကျဲနာ်ဘၣ်အဃိန့ၣ်န့ၣ် အလဲၤဝဲလၢနပူၤ, လဲၤလၢမုၢ်ယူၢ်တနီၤ, လဲၤကံၢ်မဲနီၤ, လဲၤဘီကီၢ်နီၤ, လဲၤလၢအိၣ်ဖၠၣ်နီၤ, လဲၤလၢဘဲကျီၢ်နီၤ, လဲၤလၢတ့ၢ်မဒၢနီၤ, သဒါဒၢနီၤ, လဲၤလၢအဝဲချၢၣ်လွံၢ်ထူၣ်နီၤ ဟးပြံပြါန့ၣ်နဟါ အဃိန့ၣ် တၢ်လၢယအဲၣ်ဒိးတဲန့ၣ် မၤဂ့ၤထီၣ်ပၢပြး ဘၣ်ဃးလၢ ခိၣ်သိဝဲၢ်ကျိၤမ့ၢ်ဂ့ၤ, မုၢ်ကျိၤဝဲၤကွာ်မ့ၢ်ဂ့ၤ, မၤလၢအလီၢ်လီၤ. နမ့မ့ၢ်မူဒါလၢခိၣ်သိဝဲၢ်ကျိၤဒီးဖီၣ်ခိၣ်သိဝဲၢ်ကျိၤတဘိ ပံၤပံၤနၤနၤ, ဒ်န့ၣ်လီၤ. နမ့မ့ၢ်ဘၣ်ပှၤမၤမုၢ်ကျိၤဝဲၤကွာ်န့ၣ် မၤမုၢ်ကျိၤဝဲၤကွာ်လိၤလိၤရှဲရှဲ လၢနသိၣ်ဒူအဂီၢ်, နမ့မ့ၢ်သုးခိၣ်တဂၤန့ၣ် သုးမၤလၢသုးတၢ်မၤ, ဖီၣ်သုးပှ့ၤကျိချံ ခးပယီၤလီၤ. ပှ့ၤကျိချံ ထီဒါ တမ့ၢ်ထဲပယီၤဘၣ်, သုးမီၤစိရိၤ တၢ်လၢအကဟဲမၤဘၣ်ဒိပှၤကလုာ်ခဲလၢာ်န့ၣ် အဝဲန့ၣ်အိၣ်လၢသုးမူဒါ နကဘၣ်ဒီသဒၢနပှၤကလုာ်. အကဲသုတၢ်စံးဘှါယဲယီၤသုးယီၤ, စံးဘှါယဲယီၤသုးယီၤ, ဘၣ်သးယဲယီၤ, တၢ်အိၣ်ဖှိၣ်သရၣ်ယဲယီၤ, သီခါယဲယီၤ, နသးကမၤကလဲၣ်. အဃိန့ၣ် တၢ်လၢယအဲၣ်ဒိးတဲလၢခံကတၢၢ်န့ၣ် ယအဲၣ်ဒိးဃ့ကညးတၢ်ကတိၤန့ၣ် တဲထီၣ်ကဲဝံသးစူၤ, တၢ်လၢယအဲၣ်ဒိးတဲအဒိၣ်ကတၢၢ်န့ၣ် သုးက့လွံၢ်သုးက့ခိၣ် ဖုကိးတၢ်မုၢ်လၢ်, ဖုတၢ်မုၢ်လၢ်, ဖု အဝဲန့ၣ် ဖု Jenny, သုးက့ခိၣ် Jenny, နမ့ၢ်ပှၤကညီ, နမ့ၢ်ပှၤသူၣ်ဂ့ၤသးဝါ, နမ့ၢ်ပှၤလၢအနၢ်ပၢၢ်တၢ်, ပှၤအါဂၤပာ်ကဲနၤ, နဖိတလံၤကီၢ်ချၢကီၢ်ပူၤကဟ့ၣ်ဂံၢ်ဘါနၤ, ထဲတမံၤလီၤနလဲၤဟံးသုးခိၣ်အဲၣ်ကွံအကျိဒီး ယဆိလၢကကမၣ်တစဲးဖိ, ဃ့ဝံသးစူၤနၤကျိယဲၢ်ခိၣ်န့ၣ် တမ့ၢ်တၢ်နီတမံၤဘၣ်, ဟ့ၣ်လီၤက့ၤအီၤလၢတၢ်အဲၣ်တၢ်ကွံ, ကျဲလီၤက့ၤသးဘၣ်နၤဘၣ်နၤ, ဝံၤလီၤ. ကျိယဲၢ်ခိၣ်န့ၣ်မ့ၢ်နီၣ်ဘၣ်, မ့ၢ်လိၣ်ဘၣ်ကျိယဲၢ်ခိၣ်တဘၢဘၢန့ၣ်ညါန့ၣ်, ကိးပသူလီၤနၤလၢကညီဖိလၢကီၢ်ချၢန့ၣ် တသီလီၤ, ယဲၢ်ခိၣ်ပှဲၤလီၤနဝၤ. အဃိန့ၣ် ယအဲၣ်ဒိးတဲတၢ်ကတိၤန့ၣ် လၢခံကတၢၢ်ကန့ၣ်လီၤ. တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤသုက့ခိၣ်, ယွၤဆိၣ်ဂ့ၤသုခိၣ်အဲၣ်ကွံ, ယွၤဆိၣ်ဂ့ၤသုမုၢ်သုဘိခဲလၢာ်ခဲဆ့. တၢ်လၢပမၤသ့လီၤပကမၤသကိး, တၢ်လီၤမုၢ်လီၤဖးအကျဲန့ၣ် ဝံသးစူၤဟးပဒံးဟးရှဲလၢအပူၤခဲလၢာ် လၢကီၢ်သူလ့ၤအပူၤန့ၣ် မ့ၢ်တၢ်ကတိၤလၢခံလီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.